အပူၤန့ၣ် ပှၤဒီတၢ်အဲၣ်တီအိၣ်ဝဲခံဂၤ, အမံၤလၢနီၢ်မၤရံ ဒီးစီၤယိၤသးလီၤ. အဝဲသ့ၣ်မ့ၢ်ပှၤသးစၢ်ခံဂၤလၢ အအဲၣ်ကစၢ်ယွၤ, အိၣ်မူဝဲစီစီဆှံဆှံ, ဒီးတီလိာ်အသး, ဒီးပာ်လီၤအသးလၢအကဖျီလိာ်အသးန့ၣ်လီၤ. ဘၣ်ဆၣ် တချုးလၢအဖျီအသးဒံးဘၣ်န့ၣ်, ယွၤအကလူးဟဲတဲဘၣ်အဝဲသ့ၣ်လၢ နီၢ်မၤရံကဒုးထီၣ်ယွၤအဖိခွါ, ခီဖျိသးစီဆှံလၢအကူၣ်က့ၤခီၣ်က့ၤပှၤဟီၣ်ခိၣ်ဖိအဂီၢ်, ဒီးကဘၣ်ယုၢ်န့ၢ်ဝဲအမံၤလၢယ့ၣ်ၡူးလီၤ. အဝဲသ့ၣ်ခံဂၤလၢာ် ပာ်တ့ၢ်ကွံာ်တၢ်မဲာ်ဆှး, ဒီးအၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်အသးန့ၣ်လီၤ. ပူၤတဲစ့ၢ်ကီး နီၢ်မၤရံလၢအတခွါမုၣ်နီၢ်အ့လံၤစဘ့း လၢအသးပှၢ်တဃဲၤတ့ၢ်လံတဂၤစ့ၢ်ကီး ဒုးထီၣ်အဖိခွါအဃိ, နီၢ်မၤရံသူၣ်ခုသးခု, ဒီးလဲၤအိၣ်သကိးအတခွါမုၣ်, ဒီးခံဂၤထံၣ်လိာ်သးပှဲၤဒီးတၢ်သးခုလီၤ. လၢကီၢ်ယူဒၤအပူၤန့ၣ် အကူစူၤအကလုၢ်လီၤလၢ ပှၤကိးဂၤဒဲးကဘၣ်က့ၤဆဲးလီၤအမံၤ, တဂၤလၢအဝ့ၢ်ဒၣ်ဝဲ, တဂၤလၢအဝ့ၢ်ဒၣ်ဝဲစုာ်စုာ်လီၤ. ခဲအံၤနီၢ်မၤရံစ့ၢ်ကီး ဒုးပှၢ် ဒီးအမုၢ်အလါဘၣ်လၢကဆံးစၢ်န့ၢ်အဖိခွါလံ. ဘၣ်ဆၣ်တၢ်ကလုၢ်လီၤလၢကဘၣ်လဲၤဆဲးလီၤအမံၤအဃိ, ဒ်အဝဲသ့ၣ်မ့ၢ်စီၤဒၤဝံးအစၢၤအသွဲၣ်, အဝဲသ့ၣ်ဘၣ်လဲၤဆူဝ့ၢ်ဘ့းတလ့ဃ့ၣ်လီၤ. ဒီးအပှၤလၢအတူၢ်လိာ်တမှံၤလၢအဟဲတဖၣ် အတၢ်မၤအါဒိၣ်မး, ဒီးတနံၤခီဖျိပှၤဟဲအါအါဂီၢ်ဂီၢ်အဃိလီၤ. ဖဲမုၢ်ဟါလီၤဒီးဘူးအကကါတံၢ်ဃၣ်တြဲၤန့ၣ်, နီၢ်မၤရံဒီးစီၤယိၤသးဟဲတုၤအိၣ်ပှဲၤဒီးတၢ်လီၤဘှံးလီၤတီၤအသးလီၤ. ဘျီခိၣ်အသးအုးဒိၣ်မးလၢတၢ်လီၢ်တအိၣ်လၢနီၢ်မၤရံဒီးစီၤယိၤသးအဂီၢ်ဘၣ်အဃိလီၤ. ဘၣ်ဆၣ်ဘျီၣ်အပျဲၢ်တဂၤ တဲဝဲလၢတၢ်လီၢ်အိၣ်ဒံးတတီၤလၢအမ့ၢ်ဂီၤဖံးအီၣ်တၢ်အလီၢ်, ဒီးတၢ်မ့ၢ်မၤကဆှီအီၤန့ၣ် အိၣ်ဝဲသ့လီၤ. ခီဖျိလၢနီၢ်မၤရံ လီၤဘှံးဒိၣ်မးလၢတၢ်လဲၤတၢ်က့ၤယံာ်အဃိတကးဘၣ်, အမုၢ်အလါလၢကဆံးစၢ်ဘၣ်အဖိခွါဘၣ်လံအဃိ, အဝဲသ့ၣ်ခံဂၤအၢၣ်လီၤလၢအကဟံးန့ၢ်ဂီၤဖံးအီၣ်တၢ်အလီၢ်အံၤန့ၣ်လီၤ. နာ်ဝဲန့ၣ် နီၢ်မၤရံဆံးစၢ်န့ၢ်အဖိခွါဝဲၢ်ကိာ်, ဒီးကိးဝဲအမံၤလၢယ့ၣ်ၡူး, ဒီးပၢ်မံလီၤဝဲလၢဂီၤဖံးအီၣ်တၢ်အဖီပူၤလီၤ. ဖိသၣ်ယ့ၣ်ၡူးလီၤအဲၣ်လီၤကွံဒိၣ်မး, ဒီးမံဝဲမုာ်မုာ်လၢဂီၤဖံးအီၣ်ဆၣ်အဖီလီၤ. အဆၢကတီၢ် ပှၤကွၢ်သိအိၣ်ဝဲတဒူၣ်, ကွၢ်အသိလၢပှၢ်ပူၤလီၤ. နၤတနၤအံၤ တၢ်ဂိၢ်လီၤဆီဒိၣ်မးအဃိ, လီၤကမၢကမၣ်ဘၣ်အဝဲသ့ၣ်ဒိၣ်မးလီၤ. ဖဲအဝဲသ့ၣ်ဆူမ့ၣ်အူ ဒီးမၤကလၢၤအသိဖိတဖၣ်အခါ, ယွၤအကလူးလီၣ်ဖျါထီၣ်အသး, ဒီးတဲဘၣ်အဝဲသ့ၣ်လၢ ယွၤအဖိခွါ, ပှၤအုၣ်က့ၤခီၣ်က့ၤတၢ်တဂၤအိၣ်ဖျဲၣ်ထီၣ်လံလၢဝ့ၢ်ဘ့းတလ့ဃ့ၣ်အပူၤ, ဒီးတၢ်ကိးဝဲအမံၤလၢယ့ၣ်ၡူး. စးဖးဒိၣ်လၢအအိၣ်ဖျါဆံးဂ့ၤမးအံၤ အိၣ်ဝဲဖဲဖိသၣ်ယ့ၣ်ၡူးအိၣ်ဖျဲၣ်တၢ်အလီၢ်အဖီခိၣ်လီၤ. ဖဲန့ၣ်မူခိၣ်အသုးမုၢ်ဂီၢ်မုၢ်တဖၣ် အိၣ်ဖျါထီၣ်သတူၢ်ကလာ်လၢယွၤအကလူးန့ၣ်အသကိး, ဒီးသးဝံၣ်စံးပတြၢၤယွၤလၢတၢ်လၤကပီၤ, မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်မုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဝံၤအဝဲသ့ၣ်လီၤမၢ်ကွံာ်, ဒီးဖဲန့ၣ်ပှၤကွၢ်သိတဖၣ်သူၣ်ခုသးခုဒိၣ်မး, ဒီးကိးလိာ်အသးလၢအကလဲၤဃုဖိသၣ်ယ့ၣ်ၡူး, ဒီးဘါထီၣ်အီၤန့ၣ်လီၤ. ဖးဒိၣ်လၢအအိၣ်ဖျါဆံးဂ့ၤမးတဖျၢၣ်အခံ, ဒီးလဲၤတုၤဝဲလၢဖိသၣ် ယ့ၣ်ၡူးအိၣ်ဖျဲၣ်ထီၣ်အလီၢ်လီၤ. အဝဲသ့ၣ်နုာ်လၢဂီၤဖံးအီၣ်တၢ်အလီၢ်, ဒီးထံၣ်နီၢ်မၤရံ, ဒီးစီၤယိၤသး, ဒီးဖိသၣ်ယ့ၣ်ၡူးလီၤ. အဝဲသ့ၣ်စံးဘၣ်တဲဘၣ်နီၢ်မၤရံ, ဒီးစီၤယိၤသးလၢမူခိၣ်ကလူးလီၣ်ဖျါထီၣ်အသးလၢအဝဲသ့ၣ်, ဒီးတဲဘၣ်အဝဲသ့ၣ်လၢ ယွၤအဖိခွါယ့ၣ်ၡူးအိၣ်ဖျဲၣ်ထီၣ်လီၤ. ပှၤကွၢ်သိတဖၣ် ဘူၣ်ထီၣ်ဘါထီၣ်ဖိသၣ်ယ့ၣ်ၡူးဝံၤ, ဒီးစံးဘျုးစံးဖှိၣ်နီၢ်မၤရံ, ဒီးစီၤယိၤသးဝံၤ, က့ၤက့ၤဆူအအိၣ်အဆိးတၢ်အလီၢ်, ပှဲၤဒီးတၢ်သူၣ်ခုသးခုတကးဘၣ်, စံးဘၣ်တဲဘၣ်ပှၤဂၤတဖၣ်လၢ ဖိသၣ်ယ့ၣ်ၡူးအိၣ်ဖျဲၣ်အဂ့ၢ်လီၤ. န့ၣ်အိၣ်ဒီးပှၤမၢ်ကူးတဖၣ်လီၤ. အဝဲသ့ၣ်အိၣ်တၢ်လိၣ်လီၤဆီလိာ်အသးဒီးတသ့ၣ်ညါလိာ်အသးဘၣ်. ဘၣ်ဆၣ် ဆၣ်ဖးဒိၣ်လၢအအိၣ်ဖျါဆံးဂ့ၤမးတဖျၢၣ် ဒုးကမၢကမၣ်အဝဲသ့ၣ်အသးဒိၣ်မး, ဒီးသ့ၣ်ညါဝဲလၢတၢ်လီၤဆီကမၤအသးတမံၤမံၤလီၤ. ဖဲန့ၣ်အဝဲသ့ၣ်တဂၤလၢအလိၣ်ဒၣ်ဝဲ ထိၣ်ဝဲဒွးဝဲ, ဒီးအလဲၤထီၣ်လၢစီၤပၤအသီကအိၣ်ဖျဲၣ်တဂၤလီၤ. အဝဲသ့ၣ်ပိာ်ထီၣ်ဆၣ်ဖးဒိၣ်အံၤအခံ, ဒ်သိးအကလဲၤဃုစီၤပၤအသီတဂၤအံၤ, ဒီးဘၣ်သဂၢၢ်လိာ်သးလၢကျဲ, ဒီးလဲၤသကိးဝဲလီၤ. မၢ်ကူးတဖၣ်အံၤ ဆိကမိၣ်ဝဲလၢစီၤပၤအသီလၢအအိၣ်ဖျဲၣ်အံၤ ကဘၣ်အိၣ်လၢနူၢ်ဧိၤစၢၤဧိၤပူၤ လၢစီၤပၤအိၣ်တၢ်အလီၢ်အဃိ, လဲၤနုာ်ဝဲဆူယရူၤၡလ့ၣ်အပူၤ, ဆူစီၤပၤဟ့ရိာ်အနီပူၤ, ဒီးသံကွၢ်သံဒိးဝဲလီၤ. စီၤပၤဟ့ရိာ်တသ့ၣ်ညါတၢ်နီတမံၤ, ဒီးစီၤပၤဖိတအိၣ်ဖျဲၣ်လၢအနီပူၤနီတဂၤဘၣ်အဃိ, အသူၣ်ကိၢ်အသးဂီၤဒိၣ်မး, ဒီးအတၢ်သးကိၢ်အဒိၣ်ကတၢၢ် ဘၣ်ယိၣ်ဝဲလၢစီၤပၤကဟံးန့ၢ်အလီၢ်လီၤ. ဒီးစီၤပၤဟ့ရိာ်ကိးန့ၢ်အပှၤကူၣ်ဘၣ်ကူၣ်သ့တဖၣ်တဂၤဒီး သံကွၢ်ဝဲလၢအမ့ၢ်စဲဃဲၤလၢစီၤပၤအသီတဂၤအိၣ်ဖျဲၣ်စဲဃဲၤန့ၣ်ဧါ. ဖဲန့ၣ်စီၤပၤအပှၤကူၣ်ဘၣ်ကူၣ်သ့တဖၣ်စံးက့ၤဝဲစီၤပၤလၢ မ့ၢ်စဲဃဲၤလီၤ. ဒီးစံးဝဲဒၣ်, ဝံအတၢ်ကွဲးအိၣ်ပာ်လၢစီၤပၤအသီတဂၤ ကအိၣ်ဖျဲၣ်ထီၣ်လၢဝ့ၢ်ဘ့းသလ့ဃ့ၣ်အပူၤန့ၣ်လီၤ. ဖဲန့ၣ်စီၤပၤဟ့ရိာ်ကိးက့ၤပှၤမၢ်ကူးတဖၣ်, ဒီးမၢအလဲၤဃုသ့ၣ်ညါစီၤပၤအသီတဂၤအံၤ အိၣ်ဖျဲၣ်တၢ်အလီၢ်လီၤတံၢ်လီၤဆဲး, ဒီးဟဲက့ၤဒုးသ့ၣ်ညါက့ၤအီၤ, ဒ်သိးအဝဲကလဲၤဘူၣ်ထီၣ်ဘါထီၣ်အီၤစ့ၢ်ကီးအဂီၢ်န့ၣ်လီၤ. အနီၢ်နီၢ်တခီ, မ့ၢ်ဒ်သိးအဝဲမ့ၢ်သ့ၣ်ညါဝဲဒီး ကမၤသံဝဲတခီန့ၣ်လီၤ. အဂ့ၢ်ဒ်လဲၣ်န့ၣ်, အဝဲဘၣ်ယိၣ်ဝဲလၢစီၤပၤအသီအံၤ ကဟံးန့ၢ်အလီၢ်တခီန့ၣ်လီၤ. ကူးတဖၣ်ဟးထီၣ်ကွံာ်လၢစီၤပၤဟ့ရိာ်အနီပူၤ, ဒီးထံၣ်န့ၢ်က့ၤဝဲဆၣ်ဖးဒိၣ်လီၤလးအံၤလီၤ. အဝဲသ့ၣ်ပိာ်ထွဲဝဲထံထံဆးဆး, ဒီးထံၣ်ဘၣ်ဝဲအဆၢလၢဆၣ်ဖးဒိၣ်တဖျၢၣ်အံၤ အိၣ်ဝဲလိၤလိၤလၢဘ့းသလ့ဃ့ၣ်အဖီခိၣ်လီၤ. ဖဲန့ၣ်အဝဲသ့ၣ်လဲၤဝဲဆူဝ့ၢ်ဘ့းသလ့ဃ့ၣ်, ဒီးဖဲဆၣ်ဖးဒိၣ်အိၣ်ကတၢၢ်အလီၢ်န့ၣ် အဝဲသ့ၣ်လဲၤနုာ်, ဒီးထံၣ်န့ၢ်ဝဲဖိသၣ်ယ့ၣ်ၡူးမံလီၤလၢဂီၤဖံးအီၣ်တၢ်အလီၢ်, အိၣ်ဒီးအမိၢ်နီၢ်မၤရံလီၤ. ဖဲန့ၣ်ပှၤကူၣ်ဘၣ်ကူၣ်သ့သၢဂၤ ထုးထီၣ်အတၢ်ဟ့ၣ်လုၢ်ဒိၣ်ပှ့ၤဒိၣ်လၢအဟဲစိာ်ဝဲ, ဒီးမၤဘူၣ်ဖိသၣ်ယ့ၣ်ၡူးလၢထူ, လီၤဘၣ်, ဒီးမူဒါ, ဒီးဘါထီၣ်ဝဲဖိသၣ်ယ့ၣ်ၡူး, ဒီးဟဲက့ၤဝဲလီၤ. အဝဲသ့ၣ်ဟဲက့ၤလၢကျဲအဆၢကတီၢ်, ဒီးမံလၢကျဲအဖၢမုၢ်န့ၣ် ယွၤအကလူးတဂၤလီၣ်ဖျါထီၣ်အသးလၢအတၢ်မံမီၢ်အပူၤ, လၢအသုတက့ၤဆူစီၤပၤဟ့ရိာ်အအိၣ်, ဒီးတဲဘၣ်အီၤလၢစီၤပၤအိၣ်ဖျဲၣ်အသီတဂၤအံၤအဂ့ၢ်တဂ့ၤလီၤ. အဂ့ၢ်ဒ်အံၤ, စီၤပၤဟ့ရိာ်ဃုမၤသံဖိသၣ်အဃိလီၤ. ဖဲန့ၣ်အဝဲသ့ၣ်တက့ၤလၢစီၤပၤဟ့ရိာ်အအိၣ်နီတဂၤလၢၤဘၣ်. ဒီးက့ၤက့ၤဝဲဆူအထံအကီၢ်လၢကျဲအဂၤတဘိလီၤ. မၢ်ကူးတဖၣ်က့ၤက့ၤဒီး ယွၤကလူးလီၣ်ဖျါထီၣ်အသးလၢနီၢ်မၤရံ, ဒီးစိာ်ယိၤသးလၢတၢ်မံမီၢ်အပူၤ, ဒီးတဲဘၣ်အဝဲသ့ၣ်လၢ စီၤပၤဟ့ရိာ်အတၢ်ကူၣ်မၤသံဖိသၣ်အဂ့ၢ်အကျိၤ, ဒီးမၢအဝဲသ့ၣ်လဲၤဃ့ၢ်ထီၣ်လၢအဲၤကူပတူးအပူၤလီၤ. ဒီးစီၤယိၤသးဖုသ့ၣ်နီၣ်ထီၣ်, ဒီးတဲလိာ်အသးလၢအတၢ်မံမီၢ်လီၤဆီအဂ့ၢ်အကျိၤအံၤဒီး, အဝဲသ့ၣ်ဂဲၤဆၢထၢၣ်ဟံးန့ၢ်ဖိသၣ်ယ့ၣ်ၡူး, ဒီးလဲၤဝဲဆူကီၢ်အဲၤကူပတူးလၢအအိၣ်ခူသူၣ်ဝဲဖဲန့ၣ်, ဒ်ယွၤအကလူးစံးဘၣ်အီၤအသိးန့ၣ်လီၤ. ဟ့ရိာ်အိၣ်ခိးပှၤမၢ်ကူးတဖၣ်ယံာ်ယံာ်, ဒီးသ့ၣ်ညါဝဲလၢပှၤမၢ်ကူးတဖၣ်လီန့ၢ်အီၤအဃိ, အသးဒိၣ်ထီၣ်ဝဲဒိၣ်ဒိၣ်ကလဲာ်, ဒီးဟ့ၣ်လီၤအကလုၢ်လၢ ကယဲၢ်ဖိသၣ်ပိာ်ခွါ 2 နံၣ်, ဒီးဆူအဖီလာ်လၢဝ့ၢ်ဘ့းသလ့ဃ့ၣ်, ဒီးအခိၣ်အဃၢၤန့ၣ် တၢ်ကဘၣ်မၤသံကွံာ်အီၤခဲလၢာ်လီၤ. ပဃ့ကညးလၢပဝဲကိးဂၤဒဲး ပကသးဝံၣ်သကိး အဝဲသးခုသကိးယ့ၣ်ၡူး ဟဲဝဲထဲတဆၢနီၤ.